နတမုၣ်နီၢ်အိၣ်လံဧါ. ဒီးယမုၣ်နီၢ်အိၣ်လံမ့ၢ်ဆ့, လၢခိၣ်ခံဆံမ့ၢ်ဘၣ်လီၤ ယကဟးလိာ်ကွဲလီၤမ့ၢ်ဆ့. တဆ့, လၢခိၣ်ခံဆံကဘၣ်လီၤ နမၤမုၣ်နီၢ်. တၢ်ယၤလီၤန့ၣ်နၤ, ဒိၣ်မုၢ်စ့ဧါ. ဒိၣ်မုၢ်စ့ဘၣ်, ယကစးနၤလိၣ်ဘၣ်. ကမ့ၢ်ဘၣ်အံၤနီၤ, ယမုၣ် နကွၢ်လၢယၤယၤ. လၢခိၣ်ခံဆံကဘၣ်လဲၣ်, မုၣ်နီၢ်ဒိၣ်နီၢ်ဂၤ, အကွၢ်မုၣ်နီၢ်ဂၤယဒီး, နတမုၣ်နီၢ်အိၣ်လံဧါ. ဒီးယမုၣ်နီၢ်အိၣ်လံမ့ၢ်ဆ့, လၢခိၣ်ခံဆံမ့ၢ်ဘၣ်လီၤ ယကဟးလိာ်ကွဲလီၤမ့ၢ်ဆ့. ကိး, နမုၣ်နီၢ်အိၣ်ဝဲလၢယၤမုၣ်နီၢ်ဒိၣ်အိၣ်ဝဲ, နဃုန့ၢ်တဂၤယမး ဘၣ်သးဟးလိာ်ကွဲသးလၢခိၣ်ခံဆံမ့ၢ်ဘၣ်. ဆ့, မ့ၢ်တၢ်ခဲဒုးတၢ်ဂ့ၢ်ကွီနၤ, တၢ်ကစၢ်ဂီၢ်မးဃုဘၣ်အံၤမ့ၢ်တဲလဲၣ်, မ့ၢ်တၢ်ခဲဒုးဃုက့ၤနၤ ဘၣ်ယၤဘၣ် ဝဲဒၣ်က့ၤမးဆ့. ဃုက့ၤတဘၣ်ဒီး, မၤဘၣ်လၢခိၣ်ခံဆံမ့ၢ်ဘၣ်လီၤ မ့ၢ်ယဘၣ်ဟးတဂၤလီၤ. တဆ့ နလဲၤလီၤ. ဒိၣ်သမူ, နကၠိလဲၣ်, ဟးလိာ်ကွဲယဲလဲၣ်. ဒီး, ပဟးလိာ်ကွဲမ့ၢ်ယဲမ့ၢ်. ဟးလိာ်ကွဲယဲလီၤ. ဒီးတဆ့, လၢခိၣ်ခံဆံကဘၣ်လီၤ နမၤမုၣ်နီၢ်. ဒီးမုၣ်ကနီၤအိၣ်ဘၣ်, မုၣ်ကနီၤအိၣ်ဘၣ်ခိၣ်န့ၣ်လၢ, မ့မ့ၢ်ထံၣ်မုၣ်ကနီၤဃ့ကဲဝဲဒီး, နမုၣ်ကနီၤအိၣ်လံဧါ. မုၣ်ကနီၤဆ့, မုၣ်ကနီၤဒုးအိၣ်ဝဲယၤ, လၢခိၣ်ခံဆံမ့ၢ်ဘၣ်ဒီးမၤလၢဖးန့ၣ်ဒီးဝဲ. ဝဲဒၣ်ဒိၣ်သမူ ဘၣ်မၤယဲန့ၣ်ဧါ ဖးန့ၣ်ဝဲသ့, ဝဲလၢကၠိဆဲး မ့ၢ်မၤဖးန့ၣ်နီၤကဲဝဲ. ဟဲလၢကၠိဆဲး မၤဖးန့ၣ်ယဲသိး. ဒိၣ်သမူဒၣ်ဘၣ်သးမၤဖးန့ၣ်ယဲ, မၤဖးန့ၣ်တန့ၢ်လဲၣ်, ကစၢ်မုၣ်ကနီၤတဘၣ်နီတဂၤလဲၣ်. ဒီးဆ့ နဃုဝဲဘှီဘှဲမး. ဒိၣ်သမူ, ဃုဘှီဘှဲမးတကးဘၣ်နၢ်ဘှီနီၤ, ဃုမုၣ်ကနီၤအံၤ တနံၣ်ဝံၤတနံၣ်လၢခိၣ်ခံဆံန့ၣ်, ဃုတဘၣ်ဘၣ်. သဝီပူၤ, မုၣ်ကနီၤဆၢယီၤ, ဖိသၣ်ခွါအိၣ်ကၠီ, မတၤဃုန့ၢ်ယၤ. ဆ့, တၢ်ဂ့ၢ်ကွီနၤ, ဃုနၤဂီၢ်န့ၣ် တဲဒ်လၢကစၢ်ဂီၢ်တဂၤမး, ထဲမတၤလဲၣ်. မ့ၢ်နသု, ကစၢ်ဂီၢ်သုဃုဘၣ်ဒီးမုၣ်ကနီၤတကးလီၤ ဒီးမုၣ်ကနီၤ, တဘၣ်ဘၣ်. ဝံၤလီၤမ့ၢ်က, လၢနၢ်ဟူဧါ. ဃုမုၣ်ကနီၤဘၣ်သ့ဒီး နဒိၣ်ပိာ်ခွါပျီဖဲ ကိး, လၢခိၣ်ခံဆံကဘၣ်လီၤနီၤ, ဘၣ်ဟးလၢမုၣ်ကနီၤလီၤ, လၢကဆဲးတဆံ, အတဲကီးလဲၣ်လဲၣ်လဲၣ်, သ့ၣ်ညါမ့ၢ်ဃုမုၣ်ကနီၤဘၣ်လံဘၣ်, တဘၣ်ယဘၣ်တခီခါ ဖိလၢတၢ်မုၣ်အမ့ၢ်ပသၣ်ခွါလံဧါ, ကစၢ်စီမ့ၢ်ကဆံး, ကဲဒီး, ကစၢ်န့ၣ်ကဆံးဝံၤလဲၣ်, ကကိးလံနီၤ, ဝဲဒ့မုၣ်, လၢအိၣ်ခိးနီၢ်ကၠိဝဲလၢဒ့မုၣ် တၢ်လီၢ်မံၤဧါ, တၢ်လီၢ်အိၣ်ဝဲဒ့မုၣ်, ကၠီကစၢ်နတၢ်မံၤမး ဆိကမိၣ်ဆိကမးနီတမံၤတဂ့ၤ, ဆိကမိၣ်နီတမံၤလၢကၠီကစၢ်သ့, ဒ့မုၣ် ဝဲလၢနအိၣ်လံဧါ, အိၣ်ဒီးဒ့မုၣ် မုၢ်သၣ်ခွါအိၣ်လံဧါ, မုၢ်သၣ်ခွါအိၣ်ဒံးဘၣ်ဒီး, ဒ့မုၣ် လီၤကိးဖိသၣ်ခွါယၤ လၢခိၣ်ခံဆံကဘၣ်လီၤ, လီၤကိးဝဲနီၢ်ကၠီညါန့ၣ်, အိၣ်ဒီးဒ့မုၣ်, ကၠီကစၢ်န့ၣ်ဖိသၣ်ခွါဂၤဒီး, လၢန့ၣ်ယတကိးခွါန့ၣ်, လိၣ်သးဖိသၣ်မုၣ်နၤဝဲဃုတဘၣ်နီတဘျီလၢၤ, အအိၣ်ဝဲဒ့မုၣ်, ကၠီမုၣ်, နကိးန့ၣ်ဆိဆံး, ကိးကၠိနၤဒ့မုၣ်, န့ၣ်ဝဲန့ၣ်လဲၤကိးနၤကၠီဆံးလံမး, မ့မ့ၢ်ကၠီ, ဘၣ်နီတမံၤလဲၣ်. ဘၣ်နီၤ စဲဒံး. ကၠီဆံး, နဆ့ၣ်နီၤဆိကမိၣ်မနုၤလဲၣ်. ဆ့ၣ်နီၤဆိကမိၣ်မနုၤလဲၣ်, လၢလၢကီၢ်ခံကဘၣ်လီၤ. ဃုမုၢ်နီၤတဘၣ်နီတဂၤဒံးဘၣ်အံၤ. ဆံး, ယဟဲတဲနၤတၢ်ဂ့ၢ်ခါန့ၣ်ယလဲၣ်, လၢနမုၢ်နီၤတဂၤ အဃုဖိသၣ်ခွါတဘၣ်ဒံးဘၣ်. မ့ၢ်ဝဲလဲၣ်. မ့ၢ်ဝဲ မ့ၢ်ဝဲ. အလံၣ်ဒၣ်ဝဲလဲၣ်. ယလံၣ်နၤဘၣ်, လံၣ်နၤအိၣ်ခိးနၤ လံၣ်နၤ နီၢ်ကီၢ်လီၤမ့ၢ်ဧါ. ဖဲန့ၣ်အိၣ်လီၤ. အဝဲလၢဖဲကပၤန့ၣ်, ဖဲကပၤ, ဖဲလဲၣ်, လီၤလီၤလီၤ. ဘီကတုၤဒၣ်န့ၣ်, ဘီကတုၤလံ အိၣ်တမံၤ မ့ၢ်ဧါ, တနီၢ်ကီၢ်လီၤမ့ၢ်ဧါ, တနီၢ်ကီၢ်လီၤ ဘၣ်, အဃုဖိသၣ်ခွါမ့ၢ်ဧါ. မၤသကိးဝဲပဒိၣ်ခွါယဲ မ့ၢ်ဝဲကလီၤကီၢ်ဝဲတကဲ လီၤကီၢ်ဝဲလၢန့ၣ်, ဖးန့ၢ်လီၤ, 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 ဖးန့ၢ်ဒ်မ့ၢ် တၢ်ယၤလီၤန့ၣ်, ဒိၣ်မုၢ်စ့ဧါ, ဒိၣ်မုၢ်စ့ဘၣ်, ယကစးနၤလိၣ်ဘၣ်, ကမ့ၢ်ဘၣ်အံၤနီၤ, ယမုၢ် နကွၢ်လၢယၤယဲ, အလၢဒ်မုၢ်, စံးဆူဝဲအံၤသု, နကွၢ်တဂ့ၤအီၤ, အကွၢ်နၤက့ၤနီၤ, မ့မ့ၢ်ယၤဒ်မုၢ်ဒၣ်, မ့ၢ်စးဒၣ်လဲာ်ဒၣ်, မ့မ့ၢ်ဒ်ဘၣ်ဒီး, ပလဲၤတဲဒီးခံဂၤလၢ်, ပကက့ၤလီၤနီၤ, တၢ်တၢ်, တၢ်, နအဲၣ်ကၠီလံမ့ၢ်ဧါ, နကိးလီၤမ့ၢ်ဧါ, နအဲၣ်ကၠီ, နတဲလိာ်ကွဲယၤမ့ၢ်ဝဲလဲၣ်, လၢခိၣ်ခံကံဒုး, မ့ၢ်ကဲ, မ့ၢ်နကီၢ်ဒီး, နမူထံၣ်ဒီး, ဒီးမုၢ်, အထူၣ်ယံာ်ယၤလီၤဒၣ်, နမူလီၤဒီးအထူၣ်ယံာ်လီၤ, ဒၣ်, မဲာ်ဆှးဝဲ, မ့ၢ်ပမဲာ်ဆှးယၤ, တမ့ၢ်တၢ်နအဲၣ်ဝဲလံဒီး, နမူဝဲတဘူၣ် နမူ မ့ၢ်မီၢ်လီၤဧါ,